စံးဘျုးကစၢ်ယွၤ ဒိၣ်မး လၢတနံၤညါအံၤ ပာ်မူပဝဲသ့ၣ်တဖၣ်, ဒီးဟ့ၣ်ဒံးပှၤတၢ်သါလၢပကစးထီၣ်ဘၣ် ပမုၢ်နံၤ, ဒီးလဲၤတၢ်ဒီးအီၤတကးဒံးဘၣ် ဒိးအးလီၤပသး, အဃိတနံၤညါအံၤ ပဆၢဂ့ၤလိာ်ဘၣ်ပသးကိးဒ်နီၢ်ဂၤဒဲး, သရၣ်ဟ့ၣ်သါဆၢဂ့ၤစ့ၢ်ကီးဝံၤလံ, ပဆၢဂ့ၤလိာ်ပသးကိးဂၤဒဲး, လၢအမ့ၢ်ဝဲဒၣ် မုၢ်တနံၤလၢကစၢ်ယွၤတ့လီၤအံၤ ပကသူၣ်ခုသးခုဒီးသူၣ်ဖှံသးညီအဂီၢ် ပဆၢဂ့ၤဆၢဝါလိာ်ပသး နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လံာ်စီဆှံလၢပဝဲသ့ၣ်တဖၣ်ပကမၤလိအီၤန့ၣ် မ့ၢ်လံာ်စီဆှံတခါလၢအသိၣ်လိပှၤလီၤတံၢ်လီၤဆဲး, မ့မ့ၢ်ကွၢ်လၢကလီၤဝါကျိာ် NIV န့ၣ် ကွဲးဝဲဒၣ်ဒ်လဲၣ်, Abraham planted a tamarind in Beersheba, and there he called on the name of the Lord, the eternal God. The Lord, the eternal God. ပမ့ၢ်ကွၢ်လၢပယီၤလံာ်စီဆှံတဲဝဲဒၣ်ဒ်လဲၣ်, အၤဘြၤဟၣ်သည် ဗေရှဘအရပ်၌ မန်ကျိုးပင်ကို စိုက်၍ အစဉ်အမြဲတည်သော ဘုရားသခင်တည်းဟူသော ထာဝရဘုရား၏ နာမတော်ကို ပဌာနပြု၏။ ပမ့ၢ်ကွၢ်လၢပှၤကညီကျိာ်န့ၣ် တဖျါတၢ်မီတလ့ၤထူၣ်ဘၣ်ကွၢ်, ပထံၣ်လီၤတၢ်မနုၤလဲၣ်, ဒီးစီၤအၤဘြၤဟၣ်သူးသ့ၣ်ဖု သ့ၣ်တဖုလၢဗ့ၤၡဘၤအပူၤ, ဒီးကိးထီၣ်ဝဲ ဖဲန့ၣ်လၢယွၤအမံၤကစၢ်အထူအယိာ်လီၤ. အဃိန့ၣ်တဂီၤညါအံၤ ပကထံၣ်ဘၣ်ဝဲဒၣ် တၢ်လၢကစၢ်ယွၤအကလုၢ်ကထါအပူၤ ဝဲဒၣ်စီၤအၤဘြၤဟၣ်အလီၤတၢ်, ပကထံၣ်ဘၣ်ဝဲဒၣ်ဖဲ ဒီးလီၤကမၢကမၣ်ဝဲဒၣ်လၢပကထံၣ်ဘၣ်ဝဲဒၣ် လၢပဝဲပှၤကညီလံာ်စီဆှံ တသူဝဲဒၣ်တၢ်မီတလ့ၤသၣ်ဘၣ်, သူဝဲလၢသ့ၣ်တဖု, ဘၣ်ဆၣ်မ့ၢ်ကွၢ်လၢကလီၤဝါလံာ်စီဆှံန့ၣ် သူဒၣ် tamarind, ပယီၤလံာ်စီဆှံန့ၣ် သူကွၢ် မန်ကျိုးပင်, အဃိန့ၣ် တနံၤအံၤ ပကမၤလိသကိးတၢ် စီၤအၤဘြၤဟၣ်အတၢ်အၢၣ်လီၤ လၢတနံၤညါအံၤ ပဝဲသ့ၣ်တဖၣ် ပကမၤလိဒီး ဟံးန့ၢ်တၢ်မၤလိလၢအမ့ၢ်ဝဲဒၣ်တၢ်မနုၤလဲၣ်, Lord the eternal God, ယွၤ, ကစၢ်ယွၤ လီၤထူလီၤယိာ်န့ၣ်လီၤ. ကစၢ်ယွၤ လီၤထူလီၤယိာ်, အခီပညီန့ၣ် တၢ်လီၤထူလီၤယိာ်အကစၢ် လၢအဝဲတၢ်အၢၣ်လီၤတဘျီအံၤန့ၣ်လီၤ. ပကကွၢ်ဝဲဒၣ် တၢ်ကတိၤလၢပှၤသူအီၤ နမ့ၢ်အဲၣ်ဒိးအိၣ်မုာ်အိၣ်ခုၣ် တုၤလၢနသးပှၢ်န့ၣ် သူၣ်တၢ်မုာ်တၢ်ဘိ အခီပညီန့ၣ် တုၤနသူၣ်တၢ်မုာ်တၢ်ဘိန့ၣ် နအိၣ်ဘှံးတချုးလၢၤဘၣ်, နဘၣ်ပာ်အီၤဖဲန့ၣ်, နဘၣ်မၤကဆှဲကဆှီဖဲန့ၣ်, နဟူးနဂဲၤဒီတနံၤ နကအိၣ်ဆူၣ်ချ့စဲဃဲၤ. အဃိန့ၣ် ယသ့ၣ်နီၣ်ထီၣ်ဖဲယလဲၤလၢပှၤသူၣ်တၢ်ဖျးတၢ်ကြၢးဖးဒိၣ်တဖျၢၣ်ဒီး ယတဲအီၤ ထံဧၢ, နသူၣ်တၢ်ဂ့ၤမး, နီၣ်ယတထံၣ်နီတဘိ, အဃိနသူကသံၣ်မလဲၣ်, ဟ့ၣ်ယၤနီၣ်ကသံၣ်တခါ, ယမ့ၢ်က့ၤသူၣ်တၢ် ယကဖၠါကီဒ်သိးနီၣ်ကသံၣ်. တဲဝဲဒၣ်နီၣ်ကသံၣ်အိၣ်ဝဲ, နမ့ၢ်သးလီၤခဲအံၤကဟ့ၣ်နၤ, ဟ့ၣ်နၤညီလီၤ, အိၣ်လၢတၢ်လီၢ်ကိတီဒီး, တဲဒၣ်ယီၢ်ဒီးပီထူ ကျ့ကနၣ်အံၤ လဲၤဖျးစၢ်ကိးမုၢ်နံၤ အန့ၣ်နီၣ်ကသံၣ်လီၤ, မ့ၢ်စဲဃဲၤ, နီၣ်အကသံၣ်ဒ်, နမ့ၢ်မၤပီရှဲကိးမုၢ်နံၤဒ် နီၣ်သံစဲဃဲၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပကထံၣ်ဘၣ်လၢလံာ်စီဆှံပူၤန့ၣ် ကစၢ်ယွၤ လၢစီၤအၤဘြၤဟၣ်မၤတၢ်အၢၣ်လီၤဒီးကစၢ်ယွၤ, ပကထံၣ်ဘၣ်ဖဲအံၤ မၤဝဲဒၣ်ဒီးပှၤခံဂၤ လၢအမ့ၢ်ဒၣ်ပှၤဖလ့ၡသး အခိၣ်အနၢ်သ့ၣ်တဖၣ် လၢပကထံၣ်ဘၣ်အီၤ လၢဘ့ၤၡဘၤန့ၣ် မ့ၢ်ဒၣ်စီၤအဘံမ့လ့း တမ့ၢ်ပှၤအံၣ်စရ့လးဖိဘၣ်, ဒီးအသုးခိၣ် လၢအမ့ၢ်ဒၣ် ပကထံၣ်ဘၣ်လံာ်စီၤဖံကိလး, အဝဲသ့ၣ်ခံဂၤအံၤအမဲာ်ညါန့ၣ် စီၤအၤဘြၤဟၣ်မၤဝဲဒၣ်တၢ်အၢၣ်လီၤ, တၢ်မနုၤတၢ်အၢၣ်လီၤလဲၣ်, အဝဲဒၣ်သူဝဲဒၣ်မကၠံထူၣ်, အဝဲသူဝဲဒၣ်မကၠံထူၣ်, ဒီးမၤဝဲဒၣ်တၢ်အၢၣ်လီၤ, ဒီးယုၢ်ဝဲဒၣ်အမံၤအဃိန့ၣ် တနံၤအံၤပအိၣ်ဒီးတၢ်မၤလိခံခါ လၢပဝဲသ့ၣ်တဖၣ် ပကလဲၤသကိးတၢ် ဒ်တနံၤအံၤစီၤအၤဘြၤဟၣ်မၤတၢ်, ဒီးပဝဲသ့ၣ်တဖၣ်ပကြၢးမၤဒ်လဲၣ်. တၢ်နီၤဖးတၢလၢပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ် ပကထံၣ်ဘၣ်ဖဲန့ၣ်တဲဒၣ်, ဒီးသူၣ်တၢ်, သူၣ်တၢ်မနုၤလဲၣ်. တၢ်လၢတနံၤအံၤ ပအဲၣ်ဒိးမၤလိတၢ်မၤလိတၢတဘီန့ၣ်မ့ၢ်ဒၣ် သူၣ်တၢ်, တၢ်အိၣ်မူလၢကဲဘျုးလၢပှၤခဲလၢာ်, စီၤအၤဘြၤဟၣ်သူၣ်တၢ်, တၢ်အိၣ်မူလၢအကဲဘျုးလၢပှၤခဲလၢာ်, ဖဲသူၣ်ဝဲဒၣ်မကၠံ, တၢ်လၢပဝဲသ့ၣ်တဖၣ် လၢပကၠိဘၣ်ယၤအကပၤ ယပာ်သူၣ်ပာ်သး မကၠံအိၣ်တဘျုးထူၣ်, တၢ်လၢမကၠံန့ၣ် မ့ၢ်တၢ်လီၢ်တခါလၢအဝဲသ့ၣ်တထူၣ်လၢအဝဲဒၣ်ခိးဝဲဒၣ်တၢ်ကူၣ်အတၢ်န့ၢ်မး ဒီးအဝဲဒၣ်အိၣ်ဒီးအလၣ်အသၣ်အဒ့အထူၣ်အဖီအဂံၢ်, ကဲဘျုးခဲလၢာ်ခဲဆ့လီၤ. အဃိသတး ပကထံၣ်ဘၣ်ဝဲဒၣ်ဖဲ 1 မိၤၡ့ အဆၢဒိၣ် 12 အဆၢဖိ 3 န့ၣ်, တၢ်လၢစီၤအၤဘြၤဟၣ်လၢအမ့ၢ်ပှၤလၢအဘၣ်ဆိၣ်ဂ့ၤ ကဲဘျုးတဂၤန့ၣ် သူၣ်ဒၣ်တၢ်လၢအကဲဘျုးလီၤ. ပကထံၣ်ဘၣ်ဒၣ်ဖဲ 12 အဆၢဖိ 3 န့ၣ်တဲလဲၣ်, ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်ဆိၣ်ဂ့ၤလၢနဃိလီၤ. အအံၤမ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤအဃိန့ၣ်, အဝဲတသူၣ်သ့ၣ်ဂၤဘၣ်, သူၣ်ဝဲဒၣ်မကၠံ, တၢ်လၢမကၠံအလၣ်န့ၣ်, နဆံးလီၤအထံ, အအံၤပကတဲလၢအလၣ်, နဆံးလီၤအထံဒီးနယီၤဒီး နါစံၣ်န့ၣ် နနၢ်မံဆါန့ၣ် ဘျါတဘျီဃီလီၤ, အန့ၣ်အလၣ် အဟ့ၣ်တၢ်ကဒု, ပတတဲဒံးဘၣ်, အလၣ်ဖိတခါလၢပဝဲသ့ၣ်တဖၣ် ပသိအီၤန့ၣ်ယၤန့ၣ်, နနၢ်ဆါဘျါလီၤ. ဝံၤတဲတကးဒံးဘၣ် မကၠံအသၣ်ခါမး, စးထီၣ်လၢအဖျိဒီးပတိၢ်အီၣ်, မ့ၢ်တုၤလီၤလၢအလါထီၣ်ကဲဆူၣ်ဒီးပအီၣ်ဘဲ, မ့ၢ်တုၤလၢအမံမး, တၢ်လၢမကၠံထံန့ၣ် နအိၣ်တၢ်ကိၢ်ဟးထီၣ်နၤဧၢ, တၢ်ကိၢ်နဟၢဖၢလၢမုာ်နၤဧၢ, ဒီးတကးဒံးဘၣ်, တၢ်လၢမကၠံအသၣ်ဒ်ပသ့ၣ်ညါဘၣ်လၢပှၤကိးဂၤဒဲးအီၣ်ဝဲဒၣ် ဒီးသ့ၣ်ညါဝဲအတၢ်ဘျုးတၢ်ဖှိၣ်န့ၣ်လီၤ. တမ့ၢ်ထဲအသၣ်ဘၣ် အချံလၢအိၣ်ဝဲဒၣ်လၢအပူၤန့ၣ်, အချံလၢအိၣ်ဝဲဒၣ် တဲနမံစူၢ်ဃာ်တနၤ, နမံစူၢ်ဃာ်တနၤ, ဒီးနမ့ၢ်အိၣ်အီၤဒီးနွါနုာ်ထံန့ၣ် ပိာ်မုၣ်အလုၢ်အလၢ်တၢ်ဆူးတၢ်ဆါသ့ၣ်တဖၣ်ဒၣ်လဲာ် ဘၣ်လီၢ်ဘၣ်စးလီၤ. အခီၣ်လၢအမ့ၢ်ဝဲဒၣ်အဖံးန့ၣ်, ပဝဲသ့ၣ်တဖၣ်လၢမဲာ်ညါ, ပထံၣ်ဝဲဒၣ်ပမဲာ်ချံမံဆါ, ဒီးပဘ့ၣ်မံသၣ်, ပမၤဝဲဒၣ်မကၠံဒံ, အဘ့ၣ်ပလဲၤကျီတဲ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 , ပဂံၢ်ဒီးအံသၣ်ပဖုဘျါလီၤနၤဧၢ, မကၠံအဂံၢ်, ကဲဘျုးကဲဖှိၣ်, အထူၣ်ကဲဘျုးကဲဖှိၣ်, ဒီးတၢ်လၢတကဲဘျုးကဲဖှိၣ်တအိၣ်နီတခါဘၣ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် စီၤအၤဘြၤဟၣ် အဝဲဒၣ်သူၣ်လီၤဝဲဒၣ် တၢ်ကဲဘျုးကဲဖှိၣ်လၢပှၤခဲလၢာ်အဂီၢ်အသိးန့ၣ်, တနံၤညါအံၤဖဲအဝဲဒၣ်သံန့ၣ် အဖိခွါစီၤအံၤစဲး ဆဲးဘၣ်ဘျုးဘၣ်ဖှိၣ်လၢသ့ၣ်ထူၣ်သ့ၣ်တဖၣ်အံၤအဃိစ့ၢ်ကီးန့ၣ်လီၤ. အဃိတနံၤညါအံၤ တၢ်အိၣ်မူလၢအကဲဘျုး လၢလံာ်စီဆှံအပူၤသ့ၣ်တဖၣ်, ဒီးတနံၤအံၤလၢတၢ်ချၢအမၤအသးသ့ၣ်တဖၣ်အံၤ, မ့ၢ်တၢ်တခါလၢစီၤအၤဘြၤဟၣ်အၢၣ်လီၤဝဲဒၣ်, အဝဲအတၢ်အိၣ်မူန့ၣ် မူဒီးကဲဘျုး, သူၣ်ဒၣ်တၢ်လၢအကဲဘျုး, ပာ်တ့ၢ်ဒၣ်တၢ်လၢအကဲဘျုးအသိးန့ၣ်, တနံၤညါအံၤပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး, ကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ်, တနံၤညါအံၤ စီၤအၤဘြၤဟၣ်ပာ်ဖျါထီၣ်ဝဲဒၣ် တၢ်မ့ၢ်တၢ်လၢအမ့ၢ်ဒၣ် ပဘၣ်အိၣ်မူကဲဘျုးလၢပှၤခဲလၢာ်အဂီၢ်န့ၣ်လီၤ. လံာ်မၤတၢ်အဆၢဒိၣ် 9 အဆၢဖိ 36 လၢဝ့ၢ်တပှ့ၤလၢအမ့ၢ်ဒၣ်ဝ့ၢ်ယၤဘိးန့ၣ်, ပကထံၣ်ဘၣ်ဝဲဒၣ် ပှၤအမံၤဝဲဒၣ်လၢ နီၢ်တဘံၤသါ နီၢ်ဒီကါ, ပနၢ်ဟူဘူးထီဘိထီဘိတဘိယူၢ်ဃီန့ၣ်လီၤ. အဝဲတမ့ၢ်ပှၤအထူးအတီၤဘၣ်, မ့ၢ်မုၣ်ကမဲ, ဒီးတကးဒံးဘၣ် မ့ၢ်ပှၤတဂၤလၢ အဝဲဒၣ်အဟံၣ်န့ၣ် တၢ်လီၤလီၤဆီဆီလၢကစၢ်ယွၤဟ့ၣ်အီၤလီၤလီၤဆီဆီန့ၣ်အိၣ်ဒီး ထးဆးတၢ်တဘိန့ၣ်လီၤ. တဘိဒ်တမ့ၢ်ကကးဘၣ် ကအိၣ်ဒီးထးဆးတၢ်တဖၣ်န့ၣ်လီၤ. တနံၤအံၤတၢ်လီၤဆီလၢပှၤတဂၤအံၤအတၢ်အိၣ်မူန့ၣ် တၢ်ဆးတၢ်ထးလၢအိၣ်ဒီးန့ၣ် တမ့ၢ်ဟးဆှဲးပှၤဂၤဘၣ်. တနံၤအံၤ ပဝဲသ့ၣ်တဖၣ် ပမ့ၢ်သ့ထီၣ်ဘၣ်ထီၣ်လံန့ၣ် အါတက့ၢ်ပဟးဆှဲးပှၤဂၤ, ပဟးကတိၤဆါပှၤဂၤ, ပဟးကတိၤဒုၣ်ဒွဲၣ်ဘၣ်ပှၤဂၤ, ပပာ်ဒ့ၣ်ပာ်ကမၣ်အီၤညီန့ၣ်လီၤ. ပကထံၣ်ဘၣ်ဝဲဒၣ်နီၢ်တဘံၤသါ အဝဲဒၣ်အိၣ်ဒီးတၢ်လၣ်တခါလၢဆးတၢ်သ့န့ၣ် ကယဲၢ်မ့ၢ်ပှၤလၢအတၢ်ညၣ်ပြဲးသ့ၣ်တဖၣ်န့ၣ် အဝဲသ့ၣ်ဆးက့ၤန့ၢ်ဝဲ, ဒီးမၤဘံၣ်မၤဘၢဝဲဒၣ်ပှၤတၢ်ထူၣ်ဖျိန့ၣ်လီၤ. တနံၤညါအံၤ မ်ပသုတပာ်ဖျါထီၣ်ပှၤအတၢ်ထူၣ်ဖျိ, ပှၤအတၢ်ဂံၢ်စၢ်ဘါစၢ်တဂ့ၤ. ပှၤမ့ၢ်တဲပှၤတဂၤအံၤမ့ၢ် အ့ ပှၤတဂၤအံၤန့ၣ်ဂ့ၤန့ၣ် ဘၣ်လံ ဘၣ်ဆၣ်တဘၣ်သုဟဲထီၣ်ထီၣ်လၢၤတဂ့ၤ, ဘၣ်ဆၣ်မ့ၢ်ဟဲတသ့ဂ့ၤက့ၤဆီလၢၤဘၣ်. အဃိန့ၣ် ပကထံၣ်ဘၣ်ဒၣ် နီၢ်တဘံၤသါအိၣ်ဝဲဒၣ်, အဝဲဒၣ်မ့ၢ်ပှၤတဂၤလၢ အဂ့ၢ်ဒ်တဖျါစုာ်စကုာ်ဘှဲၣ်ဘှဲၣ်ဘၣ်. အိၣ်ဝဲဒၣ်လၢယၣ်ဖိ, ယၣ်ဖိစ့ၢ်ကီးတမ့ၢ်ဝ့ၢ်ဖးဒိၣ်တဝ့ၢ်ဘၣ်, မ့ၢ်ဝဲဒၣ် ဝ့ၢ်ဖိဆံးဆံးဖိတဝ့ၢ်လၢတၢ်ကူလဲၢ်မၤကၤအကျိၤကွၢ်အလိၤဒုအိၣ်ဝဲဒၣ်န့ၣ်လီၤ. တၢ်လီၤဆီမၤသးတခါန့ၣ်တၢ်မနုၤလဲၣ်. မုၢ်တနံၤလၢအဝဲဒၣ်သံန့ၣ်, ဖဲဘၣ်လၢစီၤပ့းတရူးဟဲကဒီးဝဲဒၣ် လၢတၢ်လီၢ်ဖဲန့ၣ် ပကထံၣ်ဘၣ်ဝဲဒၣ်, ဖဲန့ၣ်မၤဘျါဝဲဒၣ်ပှၤလၢအဆါဃိးနံၣ်လၢအမ့ၢ်ဒၣ်စီၤအဲနံး, ပှၤသ့ၣ်တဖၣ်ထံၣ်ဝဲဒၣ်ဘျီန့ၣ်, ဖဲနီၢ်တဘံၤသါ, နီၢ်ဒီကါအံၤသံဝဲဒၣ်န့ၣ် ပှၤပာ်ထီၣ်လၢလီၢ်မံခိၣ်ဘျီန့ၣ် မတၤကမၤကထါလဲၣ်. မုၣ်ကမဲသ့ၣ်တဖၣ်, ပှၤလၢအိၣ်ဖှီၣ်အိၣ်ယာ်သ့ၣ်တဖၣ်အံၤန့ၣ် ပာ်ထီၣ်လၢလီၢ်မံခိၣ်ဘျီန့ၣ်, မၢဝဲဒၣ်ပှၤလဲၤဃ့ၢ်ခံဂၤလၢလူဒၤ, ဟဲက့ၤကိးစီၤပ့းတရူးတဘျီ တၢ်လၢယဖးဒီးယဘၣ်သူၣ်ဘၣ်သးန့ၣ် တဲဒၣ်ဒ်လဲၣ်. ဒီးပှၤဆှၢနုာ်အီၤလၢဒၢးထီၣ်ထီတတီၤအပူၤန့ၣ်, ဒီးပှၤမုၣ်ကမဲခဲလၢာ် ဆၢထၢၣ်လၢအဃၢၤ, မုၣ်ကမဲလၢဝ့ၢ်ယၣ်ဖိအပူၤ ဆၢထၢၣ်ညါခဲလၢာ်လၢ မတၤအဃၢၤလဲၣ်န့ၣ် ဆၢထၢၣ်လၢ နီၢ်တဘံၤသါအဃၢၤ, ဒီးအဝဲသ့ၣ်တၢ်လၢအမၤဝဲသ့န့ၣ်တၢ်မနုၤလဲၣ်. ဟဲစိာ်ဝဲဒၣ်အအီကံ ဒီးအယၣ်သ့ၣ်တဖၣ်, ဒီးပျးဝဲဒၣ်စီၤပ့းတရူးလၢအမနုၤလဲၣ်, အအံၤမ့ၢ်ဝဲဒၣ်နီၢ်ဒီကါဆးန့ၢ်ပှၤန့ၣ်လီၤ. နီၢ်ဒီကါတမ့ၢ်ပှၤလၢအကတိၤတၢ်ဖျါနီတဘျီ, တကတိၤတၢ်လၢလံာ်စီဆှံပူၤနီတဆၢဘၣ်. ဘၣ်ဆၣ် ပကထံၣ်ဘၣ် ဖဲအဝဲဒၣ်သံန့ၣ် အတၢ်မၤဂ့ၤသ့ၣ်တဖၣ်အံၤ အိၣ်ဒီးလဲၤတွ့န့ၣ်လီၤ. တနံၤညါအံၤ မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤပှၤ, ပဝဲသ့ၣ်တဖၣ် လဲၤတွ့ လၢပဝဲသ့ၣ်တဖၣ်ပပာ်တ့ၢ် မ့ၢ်တၢ်မနုၤလံလဲၣ်. မ့ၢ်အီသံအသးခုတၢ်အီသံ, ပှၤတနီၤသံပှၤသးခု, သံလံအါဂ့ၤန့ၣ် သံဒီး သးခုလီၤတကပၤ, ဒ်န့ၣ်စ့ၢ်ကီးကအိၣ်ဝဲဒၣ်လီၤ. ဘၣ်ဆၣ်ပကထံၣ်ဘၣ်ဖဲန့ၣ် ဖဲစီၤပ့းတရူးထံၣ်ဘၣ်ဒၣ်မုၣ်ကမဲတဂီၤ အတၢ်ပာ်ဖျါထီၣ်ဝဲဒၣ် နီၢ်တဘံၤသါအတၢ်မၤဂ့ၤဘျီန့ၣ် စီၤပ့းတရူးချံးလီၤခီၣ်, မတၤမးတတဲမၤဘျါက့ၤဘၣ်နီၤ, ချံးလီၤခီၣ်ဒီးဘါထုကဖၣ်, ဒီးနီၢ်တဘံၤသါ အဝဲဒၣ်မူထီၣ်က့ၤဝဲဒၣ်န့ၣ်လီၤ. အပၢ်သံအိၣ် 25 နံၣ်လံ, အပၢ်သံခါအိၣ်ဒၣ် 53 နံၣ် ဖဲတခါယိၤဃီတီၤ, တၢ်လၢအပၢ်န့ၣ် တမ့ၢ်လၢပှၤလီၤလီၤဆီဆီလၢ ဖျါ, အဝဲမၤတၢ်သးခုကစီၣ် တုၤဒၣ်လဲာ်လၢအနၢ်တအၢတခီပၤ လဲၤစိာ်တၢ်သးခုကစီၣ်, ဒီးတၢ်ညၣ်ဂိၤဘၣ်အီၤ, ဒီးအနၢ်တအၢတခီပၤ ဒီးတကးဒံးဘၣ်, အဝဲဒၣ်တၢ်လၢအမၤဝဲတခါတုၤမုၢ်မဆါန့ၣ် မံက့ၤပှၤတဲ, ပှၤတဲပှၤဒ်လဲၣ်, သုလုၢ်ထီၣ်သုပၢ် အခီၣ်လီၢ်တတုၤနီတဂၤဘၣ် မ့ၢ်စ့ၢ်ကီးန့ၣ်လီၤ. အဝဲဒၣ်ကိးမုၢ်ဟါဒဲး ဘါယွၤဟံၣ်ဖိဃီဖိတၢ်ဘါဝံၤန့ၣ် စံၣ်လီၤစိာ်ဒီးထၢၣ်တဖျၢၣ် ပူၤအိၣ်ဒီးလံာ်စီဆှံဒီးလံာ်သးဝံၣ်, ဟးဘါနံၤယၤတဟါန့ၣ် ဟံၣ်ဖိဃီဖိခံဒူၣ် မ့တမ့ၢ်သၢဒူၣ်, အတၢ်အိၣ်ဖှိၣ်ဖိမတၤဆါလဲၣ်န့ၣ် သ့ၣ်ညါဝဲကိးဂၤဒဲး, အတၢ်အိၣ်ဖှိၣ်ဖိသ့ၣ်တဖၣ်မၤတၢ်မနုၤလဲၣ်သ့ၣ်ညါကိးဂၤဒဲး, ဒီးလီၤဆီတခါန့ၣ် အတၢ်အိၣ်ဖှိၣ်ဖိသ့ၣ်တဖၣ်ဖဲအသံန့ၣ် အဝဲဒၣ်လဲၤခူၣ်န့ၢ်ဝဲအပူၤ, ပှၤယီၢ်မံတအိၣ်ယီၢ်ဃုာ်ဝဲဒၣ်, အဃိန့ၣ် ပကထံၣ်ဘၣ်ဝဲဒၣ်, အဝဲဒၣ်မၤဘၣ်တၢ် 26 နံၣ်ဃၣ်ဃၣ်လီၤ. ဘၣ်ဆၣ်တုၤလၢခံထံၣ်အဝဲသံအိၣ် 25 နံၣ်လံ. ပှၤမၤလၤကပီၤလၢအမ့ၢ်ဒၣ် 25 နံၣ် Jubilee ဝံၤဒီးလီၢ်ခံတနံၣ်ဒီးအပၢ်စူးကွံာ်သးလီၤ. အက့သံအိၣ် 25 နံၣ်လံ, ဘၣ်ဆၣ်တုၤခံထံၣ် ပှၤတသးပ့ၤနီၣ်, အကတိၤပယီၤကျိာ်တဘၣ်လီၤလီၤဆီဆီဘၣ်, ဘၣ်ဆၣ်ပယီၤသုးခိၣ်သုးနၢ်သ့ၣ်တဖၣ် မ့ၢ်ဘါယွၤန့ၣ် ကိးဆရာမ, ဆရာလာပြီး တရားဟောပေး, ယကွၢ်ကတိၤပယီၤကျိာ်တမ့ၢ်ကီးလီၤလီၤဆီဆီဘၣ်. ဘၣ်ဆၣ်ပကထံၣ်ဘၣ်တုၤမုၢ်မဆါတနံၤထံၣ် အမံၤကတိၤဒံးတၢ်န့ၣ်လီၤ. အဃိန့ၣ်တနံၤအံၤပဝဲသ့ၣ်တဖၣ် တၢ်က Livingstone ပဖးဘၣ်တၢ်စံၣ်စိၤတဲစိၤလီၤဆီတခါ, ဖဲအဝဲဒၣ်သံဝဲဒၣ်န့ၣ် အသကိးတဂၤန့ၣ် ဟီၣ်မးဟီၣ်လီၤ. ပှၤသူၣ်ဘၣ်ဘၣ်မနုၤဃိလဲၣ်, နဟီၣ်ထဲတဲယမ့ၢ်အသကိးန့ၣ်လီၤ. ဒီးနမ့ၢ်အသကိးနဟီၣ်ပသ့ၣ်ထဲဘၣ်မနုၤလဲၣ်. တဲဝဲဒၣ်အဝဲတချုးလဲၤ mission အခါန့ၣ် ကိးယၤဒ်အံၤ, ယမၤတချုးဘၣ်, ဒီးယအဲၣ်တၢ်ဆၢကတီၢ်တန့ၢ်ဘၣ် အခ့သရၣ်ဖးဒိၣ်သံလံ. အဝဲဟ့ၣ်လီၤသးလၢကစၢ်ယွၤအဂီၢ်, ယဲတုၤခံထံၣ်ယတမၤဘၣ်တၢ်မနုၤမး လၢကစၢ်ယွၤအဂီၢ်လၢတၢ်ကဲဘျုးကဲဖှိၣ်ဒံးဘၣ်န့ၣ်လီၤ. အဃိတနံၤညါအံၤ စီၤအၤဘြၤဟၣ်သူၣ်ဝဲဒၣ် သ့ၣ်လၢအမ့ၢ်ဒၣ်မကၠံ, ကဲဘျုးလၢအလၣ်တုၤလၢအဂံၢ်, ကဲဘျုးထီဘိကိးဆၢကိးကတီၢ်ဒဲး. အဃိန့ၣ် ဒ်အဝဲဒၣ်သူၣ်ဝဲဒၣ်သ့ၣ်အထူၣ်, ဒီးအဝဲဒၣ်ပာ်ဖျါဝဲဒၣ်အတၢ်အိၣ်မူ မ့ၢ်တၢ်လၢအကဲဘျုးအသိးန့ၣ် တနံၤညါအံၤပဝဲသ့ၣ်တဖၣ် လၢပဟံၣ်ပူၤဃီပူၤ, လၢပတၢ်ဘၣ်ထွဲ, လၢတနံၤညါအံၤပတၢ်လဲၤပူၤ, မ်ပကသ့ၣ်နီၣ်ထီၣ်က့ၤ ဖဲပထံၣ်မုၢ်ကၠံထူၣ်မ့ၢ်ဂ့ၤ, သ့ၣ်နီၣ်ထီၣ် တနံၤညါအံၤ အိၣ်မူကဲဘျုး လၢပှၤကိးဂၤဒဲးအဂီၢ်, လၢကိးဆၢကိးကတီၢ်ဒဲးအဂ့ၢ်ဒ်လဲၣ်. ကစၢ်ယွၤပာ်လီၤနၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်, ဒ်နဘၣ်ဆိၣ်ဂ့ၤအသိး ပှၤလၢအဘၣ်ထွဲဒီးနၤခဲလၢာ်ကဘၣ်ဆိၣ်ဂ့ၤအဃိန့ၣ်လီၤ. အအံၤမ့ၢ်တၢ်ဂ့ၢ်တခါလၢပထံၣ်ဘၣ်အီၤ လၢတၢ်ဂ့ၢ်တၢတခါန့ၣ်လီၤ. ခံခါတခါ တၢ်လၢပမၤလိန့ၢ်အီၤန့ၣ် အဝဲဒၣ်သူၣ်လီၤတၢ် မ့ၢ်တၢ်တခါလၢပာ်ဖျါထီၣ်ဝဲဒၣ်ကစၢ်ယွၤအမံၤ. အဃိန့ၣ် တနံၤအံၤလံာ်စီဆှံတဲ နမၤတၢ်တမံၤဂ့ၤတမံၤဂ့ၤန့ၣ် မ်ယွၤအလၤကပီၤအိၣ်ဖျါထီၣ်န့ၣ်တက့ၢ်. တနံၤညါအံၤ ပဝဲအဃိသတးန့ၣ် တၢ်လၢဒုးသ့ၣ်နီၣ်ထီၣ်က့ၤယၤတခါအခံန့ၣ် ပှၤမၤတၢ်သးခုကစီၣ် မၤမ့ၢ်တသးခုလၢၤန့ၣ် မ့ၢ်မတၤတဂၤသးခုကကဲလဲၣ်. တၢ်ဆီၣ်သနံးသ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ် တနံၤအံၤပဝဲပှၤစူၢ်က့ၤနာ်က့ၤတၢ် လီၤဆီဒၣ်တၢ်ယွၤအဖိသ့ၣ်တဖၣ်ဘၣ်သးခု, ယဲယစံးဘျုးကစၢ်ယွၤဒိၣ်မး တၢတခါလၢတဂီၤညါအံၤ ယဖုးသံနီၣ်ဘၣ်, ခံခါတခါယသ့ၣ်ညါဘၣ်ကစၢ်ယွၤ, ဒီးသၢခါတခါယမၤဘၣ်ကစၢ်ယွၤအတၢ်မၤ, လွံၢ်ခါတခါယဟဲလၢကစၢ်ယွၤအအိၣ်ဒီးယကက့ၤဘၣ်လၢကစၢ်ယွၤအအိၣ်အဃိန့ၣ် အအံၤမ့ၢ်တၢ်တခါလၢပစံးဘျုးကစၢ်ယွၤအလီၢ်အိၣ်အဒိၣ်ကတၢၢ်လီၤ. တနံၤအံၤတၢ်ခဲလၢာ်န့ၣ်ဘၣ်ဃးဒီးကစၢ်ယွၤန့ၣ်လီၤ. တၢ်လၢအပူၤဖျဲးဒီးလံာ်စီဆှံတဲဝဲဒၣ် တၢ်လၢအပူၤဖျဲးဒီးကစၢ်ယွၤအစုတၢ်ဘၣ်တ့တအိၣ်နီတခါဘၣ်. ယိၤဟၣ်အဆၢဒိၣ် 1 အဆၢဖိ 3 န့ၣ်တဲလဲၣ်, တၢ်လၢအပူၤလၢအဝဲဒၣ်အစုတအိၣ်နီတခါဘၣ်. ပမ့ၢ်ကွၢ်စ့ၢ်ကီး ဧ့ၤဘြံၤအဆၢဒိၣ် 3 အဆၢဖိ 4 တဲလဲၣ်, ဟံၣ်ဒ့ပှၤသူၣ်ဝဲတဂၤဂၤလီၤ. မ့ၢ်ပှၤလၢသူၣ်ထီၣ်တၢ်ခဲလၢာ် မ့ၢ်ဝဲဒၣ်ယွၤလီၤ. အဃိတနံၤညါအံၤ စီၤအၤဘြၤဟၣ် အဝဲဒၣ်သူၣ်သ့ၣ်ဒၣ်လဲာ်န့ၣ် ယုၢ်ဝဲဒၣ်မံၤလၢတၢ်မနုၤလဲၣ်, တၢ်လီၤထူလီၤယိာ် eternal God လၢအမ့ၢ်ဒၣ် လီၤထူလီၤယိာ်အကစၢ်န့ၣ်လီၤ. ခီဖျိလၢအဝဲသူၣ်သ့ၣ်အဃိ ပှၤသ့ၣ်ညါကဒီးကစၢ်ယွၤ, ခီဖျိလၢအဝဲသူၣ်သ့ၣ်အဃိ အတၢ်အိၣ်မူကဲဘျုးန့ၣ် ပှၤလၢအဘၣ်ထွဲဒီးပှၤပျ့ၤၡးသးဖိသ့ၣ်တဖၣ်သ့ၣ်ညါဝဲဒၣ်န့ၣ်လီၤ. အဝဲဒၣ်သူၣ်သ့ၣ်အဃိ ကဲထီၣ်စ့ၢ်ကီး တၢ်အုၣ်သးတခါလၢမၤဝဲဒၣ်တၢ်အၢၣ်လီၤ လၢပကထံၣ်ဘၣ်ဒၣ်လၢ ပှၤတခီဘီမုၢ်ဖိသ့ၣ်တဖၣ်အကျါန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်တနံၤညါအံၤ လံာ်စီဆှံသိၣ်လိပှၤကစၢ်ယွၤအတၢ်အၢၣ်လီၤသ့ၣ်တဖၣ်န့ၣ် တမ့ၢ်ထဲလၢမိၢ်ပၢ်လၢပျၢၤသ့ၣ်တဖၣ်ဘၣ်. မ့ၢ်ဝဲဒၣ်ပှၤမူကိးဂၤဒဲးအဂီၢ်န့ၣ်လီၤ. တနံၤအံၤပဝဲသ့ၣ်တဖၣ်လၢအမူဒီးလဲၤသကိးတၢ်လၢတနံၤအံၤကိးဂၤဒဲးသ့ၣ်ညါ တၢ်လၢပမၤအီၤန့ၣ် မ်ယွၤအမံၤဘၣ်တၢ်လၤကပီၤန့ၣ်တက့ၢ်. For the glory of the Lord, တၢ်အိၣ်မူန့ၣ်ကဘၣ်မ့ၢ်ဒၣ်လၢကစၢ်ယွၤအလၤကပီၤအဂီၢ်လီၤ. ပစံၣ်တဲၤတဲလီၤတၢ်မုာ်, ပစံၣ်တဲၤတဲလီၤတၢ်သ့, ကစၢ်ယွၤမၤတၢ်လီၤလးသ့ၣ်ညါ မ့ၢ်လၢယွၤအလၤကပီၤအဂီၢ်လီၤ. အါတက့ၢ်မဲာ်ညါ ပမ့ၢ်စံၣ်တဲၤတဲလီၤတၢ် ပှၤမ့ၢ်တဲအ့ အ့ နစံၣ်တဲၤတဲလီၤ ပကနၣ်မုာ်မး ကနၣ်တလၢကနၣ်ပသးခု, ဘၣ်ဆၣ်ယက့ၤဆိကမိၣ်က့ၤ မ့ၢ်နတၢ်စံၣ်တဲၤတဲလီၤကစီဒီ မ့မ့ၢ်မ့ၢ်ကစၢ်ယွၤအကလုၢ်ကထါလဲၣ်. တနံၤညါအံၤ နကတိၤတၢ်လၢပှၤကညီအတၢ်ဘၣ်သးမ့ၢ် နကတိၤကစၢ်ယွၤအကလုၢ်ကထါလဲၣ်, မ့ၢ်တၢ်တခါလၢပဘၣ်ပာ်သး. ယမိၤၡ့အဆၢဒိၣ် 5 အဆၢဖိ 3 န့ၣ်တဲလဲၣ်, ယွၤမၤတၢ်အၢၣ်လီၤအီလီၤန့ၣ် ပပၢ်တဖၣ်တမ့ၢ်ဘၣ်, မ့ၢ်အမၤဝဲဒီးပှၤပဝဲ, ဃုာ်ဒီးပှၤမူခဲလၢာ်န့ၣ်လီၤ. မ့ၢ်စံးဒ်န့ၣ် တနံၤအံၤပဝဲသ့ၣ်တဖၣ်လၢပမူသ့ၣ်တဖၣ် ဒ်ပၢ်စီၤအၤဘြၤဟၣ်သိၣ်လိပှၤအသိးတၢ်မနုၤလဲၣ်, မၤတၢ်လၢကစၢ်ယွၤအလၤကပီၤကအိၣ်ဖျါအဂီၢ်န့ၣ်လီၤ. တနံၤညါအံၤ တၢ်အိၣ်မူလၢအကဲဘျုးန့ၣ် အုၣ်အသးဒိၣ်န့ၢ်ဒံး တနံၤညါအံၤတၢ်စံးတၢ်ကတိၤလီၤ. စီၤအၤဘြၤဟၣ် အဝဲဒၣ် အတၢ်ပာ်လီၤဝဲဒၣ် တၢ်အၢၣ်လီၤအီလီၤအံၤ အဃိန့ၣ် ယွၤအမံၤဘၣ်တၢ်စံးထီၣ်ပတြၢၤအါထီၣ်အဃိ ပကထံၣ်ဘၣ်ဝဲဒၣ်ဖဲ 1 မိၤၡ့ 22, 21 အဆၢဖိ 22 ဖဲန့ၣ် ပကထံၣ်ဘၣ်ဝဲဒၣ် စီၤအဘံၤမ့လ့း မ့ၢ်စီၤပၤတဂၤ, မ့ၢ်ပှၤခိၣ်ပှၤနၢ်တဂၤ, မ့ၢ်ပှၤပျ့ၤၡသးခိၣ်နၢ်တဂၤ, ဘၣ်ဆၣ်တဲဝဲဒၣ်စီၤအၤဘြၤဟၣ်ဒ်လဲၣ်. ပကထံၣ်ဘၣ်ဝဲဒၣ်ဖဲအံၤန့ၣ် တဲဝဲဒၣ်, ပကထံၣ်ဘၣ်ဝဲဒၣ်ဖဲလံာ် 1 မိၤၡ့ အဆၢဒိၣ် 21 အပူၤ ပကထံၣ်ဘၣ်ဝဲဒၣ် ပာ်ဖျါဝဲဒၣ်ဖဲအံၤန့ၣ် ပမ့ၢ်ကွၢ်ဝဲဒၣ် လံာ်စီဆှံအပူၤပာ်ဖျါဝဲဒၣ် လၢပဝဲသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်, စီၤအဘံၤမ့လ့းန့ၣ် တဲဝဲဒၣ်ဒ်အံၤ, တၢ်မၤအသးလၢအဆၢကတီၢ်ဖဲန့ၣ် စီၤအဘံၤမ့လ့းဒီးအပှၤသုးမုၢ်အခိၣ် စီၤဖံးကိလးစံးဘၣ်စီၤအၤဘြၤဟၣ်ဒီးစံးဝဲဒၣ်, ကယဲၢ်နမၤတၢ်တမံၤလၢ်လၢ်န့ၣ် ယွၤအိၣ်ဒီးနၤလီၤ. ကယဲၢ်နမၤတၢ်န့ၣ် ပှၤတခီဘီမုၢ်ဒၣ်လဲာ်ထံၣ်ဝဲဒၣ် ပှၤတဂၤအံၤကစၢ်ယွၤအိၣ်ဒီးအီၤ. တနံၤညါအံၤမ့ၢ်ပှၤထံၣ်ကစၢ်ယွၤလၢပဝဲသ့ၣ်တဖၣ် ပတၢ်အိၣ်မူတဘျီဘျီ. ဖိသၣ်တဂၤ အဝဲဒၣ်ထံၣ်ဝဲဒၣ်အပၢ် ဟဲဝဲဒၣ်လၢဟံၣ်ဘျီကိး အမိၢ်မိၢ်မိၢ် ကစၢ်ယွၤဟဲလံ ကဟဲဘါန့ၢ်ပှၤတၢ်. ဆိတနံၤညါအံၤန့ၣ် မ့ၢ်တၢ်တခါလၢတၢ်ကတိၤဖိယိယိဖိသ့ၣ်တဖၣ် ဒုးသ့ၣ်နီၣ်ထီၣ်က့ၤပှၤ ဖဲပကတဲတဲ ယွၤအိၣ်ဒီးနၤအဃိ ခဲကနံၣ်အံၤ ဆိၣ်လီၤနသးလၢယွၤအမဲာ်ညါ, လၢနတလီန့ၢ်ယၤဘၣ်, ယဖိခွါဒီးယစၢၤယသွဲၣ်ဘၣ်န့ၣ်တက့ၢ်. တၢ်ဘျုးတၢ်ဖှိၣ်လၢယမၤနၤအသိးန့ၣ် နဘၣ်မၤယၤဒီးကီၢ်လၢနအိၣ်တမှံၤလၢအပူၤလီၤ. ပှၤတခီဘီမုၢ်ဖိကစၢ်ယွၤ, ပှၤတခီဘီမုၢ်ဖိအစီၤပၤသ့ၣ်တဖၣ် ဘၣ်သးလၢစီၤအၤဘြၤဟၣ် ဘၣ်ဆိၣ်ဂ့ၤအသိး အဝဲသ့ၣ်တဖၣ် ကစၢ်ယွၤကမၤတၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ် လၢလံာ်စီဆှံပူၤန့ၣ် ပှၤလွံၢ်ဂၤ, နစးဖးတၢဒီးနထံၣ်အတၢ်လီၤလးတခါ, ခံဒီးနထံၣ်တၢ်လီၤလးတခါန့ၣ်မ့ၢ်ဒၣ် စီၤမ့ၡး, စီၤၡၤဒြး, စီၤအၤဘ့းဒၤနကိၣ်, ဒီးစီၤဒၤနံးယ့လးအဝဲသ့ၣ်တဖၣ်လီၤ. ပမ့ၢ်ကွၢ်ဒၤနံးယ့လးအဆၢဒိၣ် 1 န့ၣ် အဝဲသ့ၣ်တဖၣ် ဘၣ်တၢ်စိာ်ခီအီၤလၢတခီထံတခီကီၢ်, တၢ်စံးတၢ်ကတိၤဆီတလဲအသး, တၢ်အီၣ်တၢ်အီဆီတလဲအသး, တၢ်အိၣ်တၢ်ဆိးဆီတလဲအသး, တၢ်ခဲလၢာ်ဆီတလဲအသး ဘၣ်ဆၣ်ပကထံၣ်ဘၣ်ဖဲ အဝဲသ့ၣ်ပှၤဒီးအီၣ်စီၤပၤတၢ်အီၣ်န့ၣ် တဲဝဲဒၣ်ဟ့ၣ်ဒၣ်ပှၤတၢ်အီၣ်လၢအမ့ၢ်ဝဲဒၣ် တၢ်ဒီးတၢ်လၢ်လၢအကဆှီ, ဒီးထံ, မ့မ့ၢ်စီၤပၤအတၢ်အီၣ်တၢ်အီဒုး မ်ပသုတအီၣ်တဂ့ၤ. စီၤပၤအတၢ်အီၣ်တၢ်အီန့ၣ် အဲၣ်ဒိးတဲမလဲၣ်, ပာ်ဃုာ်ဒီးတၢ်မူၤတၢ်ဘှီးအဃိသတးန့ၣ် ဒုးအီၣ်ပှၤတဂ့ၤ, မၤကွၢ်ပှၤအသီ 10, အအံၤမ့ၢ်ဝဲဒၣ်ဃ့ဝဲ request န့ၣ်လီၤ. မၤကွၢ်ပှၤအသီ 10, ဒီးကစၢ်ယွၤန့ၣ်ပှၤလၢ အမၤလၤကပီၤန့ၣ် အဝဲဒၣ်မၤလၤကပီၤဝဲန့ၣ်လီၤ. အဃိပကထံၣ်ဘၣ်ဒၣ်အသီ 10 န့ၣ် အဝဲသ့ၣ်အတၢ်ကူၣ်ဘၣ်ကူၣ်သ့အါန့ၢ်ထံဖိကီၢ်ဖိခဲလၢာ်အဆး 10, အန့ၣ်ပကထံၣ်ဘၣ်ဒၣ်လၢဒၤနံးယ့လးအပူၤန့ၣ်လီၤ. ကွၢ်ကဒီးလၢခံဆၢတဆၢ, ဒၤနံးယ့လးအဆၢဒိၣ် 2 န့ၣ် ပကထံၣ်ဘၣ်ဖဲစီၤပၤမံမီၢ်တၢ်န့ၣ် ပကထံၣ်ဘၣ်မတၤမးဖးတဘၣ်သ့ၣ်ညါ. အဃိသတးန့ၣ် တၢ်လၢပဖးမၤလိန့ၢ်ကဒီးတၢ်မနုၤလဲၣ်, တၢ်လၢပှၤဟီၣ်ခိၣ်ဖိ ပှၤကူၣ်ဘၣ်ကူၣ်သ့န့ၣ် တၢ်လၢအမၤတသ့ဝဲန့ၣ် အိၣ်တခါတခါထီဘိအမြဲန့ၣ်လီၤ. စီၤပၤတဲအီၤဖးဒံးတၢ်မံမီၢ်, ဒီးတၢ်မံမီၢ် မ့ၢ်မတၤတဂၤကသ့ၣ်ညါနဒၣ်လဲာ်. သုလီအီၣ်ယၤယံာ်လံ, ယတဲပျးသုမး သုတဲယၤ အခံတဘျီ တဲပျးသု ယတၢ်မံမီၢ် တၢ်ဟဲလၢကစၢ်ယွၤနမၤတဘၣ်. မတၤမးဖးတဘၣ်လၢ အဝဲသ့ၣ်ဖးဝဲမံဘၣ်ဒ်ကဘၣ်ဆိၣ်ဂ့ၤ ကစၢ်ယွၤ, စီၤပၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ, ဘၣ်ဆၣ်သုဖးမ့ၢ်တဘၣ် သုဟံၣ်ကကဲထီၣ်တၢ်အံၣ်အလီၢ်လီၤ. စီၤပၤန့ၣ်ပာ်ထီၣ်ထီနၤသ့အသိးန့ၣ်, စီၤပၤန့ၣ်စံၣ်ညီၣ်နၤသ့န့ၣ် သးပ့ၤနီၣ်နီတဘျီတဂ့ၤ. တနံၤညါအံၤ နမံသန့ၤသးဒီးစီၤပၤ, ဒ်အဝဲပာ်ထီၣ်ထီနၤ နအိၣ်ဘၣ်အမုာ်အခါန့ၣ်, သ့ၣ်နီၣ်စ့ၢ်ကီး အဝဲဒၣ်မ့ၢ်ဆီၣ်လီၤနၤ နအိၣ်တၢ်လီၢ်တအိၣ်ဘၣ်န့ၣ်လီၤ. မ့မ့ၢ်ကစၢ်ယွၤ လၢ နသန့ၤနသးလၢအီၤတဂၤန့ၣ် အဝဲဒၣ်တဆီၣ်လီၤနၤနီတဘျီ, တဆီၣ်လီၤနၤနီတဘျီဘၣ်. ပကထံၣ်ဘၣ်ဒၣ်ဖဲန့ၣ် ဖဲပှၤကဟးလူၤဖီၣ်ဝဲဒၣ် ပှၤကူၣ်ဘၣ်ကူၣ်သ့လၢအကဖးစီၤပၤအတၢ်မံမီၢ်တဘၣ်သ့ၣ်တဖၣ်အခါန့ၣ် စီၤဒၤနံးယ့လးတဲဒၣ်သုမၤမနုၤလဲၣ်. အခဲအဝဲသ့ၣ်လၢပှၤပာ်အီၤလၢပှၤကူၣ်ဘၣ်ကူၣ်သ့အကျါလံန့ၣ် သုမၤမနုၤလဲၣ်. ပှၤစံးဆၢစီၤပၤတၢ်မံမီၢ်တဘၣ်နီတဂၤဘၣ်အဃိန့ၣ် ခဲအံၤပှၤကိးဂၤဒဲး ပှၤကူၣ်ဘၣ်ကူၣ်သ့လၢစံးလီၤသး ပှၤမၤကူပှၤမၤဒဲးခဲလၢာ်ခဲဆ့ ကဘၣ်တၢ်ဖီၣ်ဃာ်အီၤဒီးမၤသံအီၤခဲလၢာ်. ဖဲန့ၣ်တဲဝဲဒၣ် ဟ့ၣ်ယၤတၢ်ဆၢကတီၢ်တဘျီ, စီၤဒၤနံးယ့လးဃ့ဝဲဒၣ်တၢ်ဆၢကတီၢ်တဘျီ လၢတၢ်မနုၤလဲၣ်. ဃ့ဝဲဒၣ်လၢအတံၤသကိးလွံၢ်ဂၤ, ဒီးအဝဲသ့ၣ်တဖၣ်ကဃ့တၢ်လၢကစၢ်လၢအသ့ၣ်ညါတၢ်လၢဖံးလၢလၢ်, ပကထံၣ်ဘၣ်ဝဲဒၣ် ဖဲန့ၣ်အဝဲသ့ၣ်တဖၣ်ဘါထုကဖၣ်န့ၣ် ကစၢ်ယွၤအိးထီၣ်န့ၢ် အဝဲသ့ၣ် စီၤပၤတၢ်မံမီၢ်တခါဃုာ်ဃုာ်ဒီးအခီပညီ ဒ်သိးပမဲာ်ညါပမၤလိဒၣ်ကဘျၣ်, ဃုာ်ဒီးခဲစ့းတဘျီဃီန့ၣ်လီၤ. ကဘျၣ်ဒီးစကဘျ့တဘျီဃီန့ၣ်လီၤ. အဃိန့ၣ် မ့တမ့ၢ်ဘၣ်လၢတၢ်ဂ့ၢ်ကီဒ်အံၤအိၣ်ထီၣ်န့ၣ် တၢ်ကတိၤတခါအံၤတဟဲထီၣ်ဘၣ်. ဒၤနံးယ့လးအဆၢဒိၣ် 2 အဆၢဖိ 47 န့ၣ်, ဖဲအဝဲသ့ၣ်ဖးန့ၢ်ဝဲစီၤပၤတၢ်မံမီၢ်ဒီးတဲဝဲအခီပညီဝံၤန့ၣ် စီၤပၤတဲလဲၣ် ဒီးစီၤပၤစံးစီၤဒၤနံးယ့လးဒီးစံးဝဲဒၣ်, မ့ၢ်မးသုကစၢ်န့ၣ်မ့ၢ်ကစၢ်တဖၣ်အကစၢ်, ဒီးစီၤပၤတဖၣ်အကစၢ်, ဒီးမ့ၢ်နလီၣ်ဖျါတၢ်အိၣ်ခူသူၣ်တမံၤအံၤသ့ဒီး, မ့ၢ်ဝဲလၢတၢ်လီၣ်ဖျါတၢ်အိၣ်ခူသူၣ်တဖၣ်န့ၣ်လီၤ. တၢ်သ့ၣ်တဖၣ်တဘျီဘျီပဝဲသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တနံၤညါအံၤ တၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် ကစၢ်ယွၤသ့တၢ်လၢာ် လၢတနံၤအံၤ အလၤကပီၤကအိၣ်ဖျါထီၣ် လၢနသန့ၤနသးလၢအီၤန့ၣ် ပကထံၣ်ဘၣ်ဝဲဒၣ် စီၤပၤတဂၤအံၤထီၣ်ဖျဲးဒၣ်လၢအထးခိၣ်. ပမ့ၢ်ကွၢ်ကဒီးလၢသၢန့ၣ်ဖျါလၢတၢ်မနုၤလဲၣ်. အဝဲသ့ၣ်တဖၣ်ပှၤကတ့ၢ်လီၤလၢမ့ၣ်အူပူၤ, စီၤမ့ၡး, စီၤၡဒြး, စီၤအဘ့းဒၤနကိၤ, ဒီးအဝဲသ့ၣ်တဖၣ်အတၢ်နာ်ဒုးမ့ၢ်တၢ်နာ်လၢတနံၤအံၤ ပကဘၣ်ကဲခ့ခါ စီၤမ့ၡး, စီၤၡဒြး, စီၤအဘ့းဒၤနကိၤလီၤ. အဂ့ၢ်ဒ်လဲၣ်, ကစၢ်လၢပသန့ၤပသးလၢအီၤန့ၣ် မၤပူၤပှၤလၢမ့ၣ်အူပူၤသ့, မ့ၢ်တမၤပူၤပှၤဒၣ်လဲာ်န့ၣ် ပတညိကွံာ်အီၤဘၣ်. ခီဖျိလၢအဝဲသ့ၣ်တဖၣ်အဃိန့ၣ် ပကထံၣ်ဘၣ် စီၤပၤ လၢအတၢနုာ်အဝဲလၢမ့ၣ်အူပူၤန့ၣ် အထးခိၣ်ဟဲက့ၤသီၣ်ထီၣ်ဝဲဒၣ်ဒ်လဲၣ်. ပကထံၣ်ဘၣ်ဒၣ်ဖဲ 3 အဆၢဖိ 20 န့ၣ် တဲဝဲဒၣ်ဒ်လဲၣ်. ပကထံၣ်ဘၣ်ဒၣ် ဒီးမၤလိာ်ပှၤအဂံၢ်ဆူၣ်ဘါဆူၣ် ပှၤအဂံၢ်ဆူၣ်ဘါဆူၣ်လၢအသုးမုၢ်အကျါတဖၣ် ဒ်သိးအကစၢဃာ်စီၤၡဒြး, စီၤမ့ၡး, စီၤအဘ့းဒၤနကိၤ ဒီးတ့ၢ်လီၤကွံာ်အီၤ လၢမ့ၣ်အူတဖၣ်အပူၤလီၤ. တပူၤဖျဲးနီတဂၤဘၣ်န့ၣ် စီၤပၤအထးခိၣ် မၢပှၤတ့ၢ်လီၤ. ဘၣ်ဆၣ်ပမ့ၢ်ကွၢ်က့ၤကဒီး ဖဲအဝဲသ့ၣ် အခိၣ်သူဒီးတနၢအူဘၣ်, တနၢနၤလၢမ့ၣ်အူလုၢ်ဘၣ်. ဖဲန့ၣ်စီၤပၤအကလုၢ်က့ၤသီၣ်ထီၣ်ဒ်လဲၣ်. ပကထံၣ်ဘၣ် စီၤပၤနဘူၤခၣ်နံစၢ်ကတိၤတၢ်ဒီးစံးဝဲဒၣ်, စီၤၡဒြး, စီၤမ့ၡး, စီၤအဘ့းဒၤနကိၤတဖၣ်အကစၢ်လၢအမၢလီၤအကလူးတဂၤ, ဒီးမၤပူၤမၤဖျဲးအခ့အပှၤလၢအသန့ၤအသးလၢအီၤ, လဲလိာ်စီၤပၤအတၢ်မၤလိာ်, ဒီးဟ့ၣ်လီၤကွံာ်အနီၢ်ခိဒ်သိး အသုတမၤလၢၤကစၢ်အဂၤတဖၣ်ဒီး သုတဘူၣ်ထီၣ်ဘါထီၣ်ကစၢ်အဂၤတဖၣ်တဂ့ၤ. အစီၤပၤအထးခိၣ် လၢခံလၢလာ်, မ်ပှၤသုတဘါကစၢ်အဂၤနီတဂၤတဂ့ၤ. ထဲဒၣ် ပှၤသၢဂၤအံၤ လၢအမ့ၢ်ဒၣ် ပှၤသၢဂၤအံၤအယွၤ လၢအမ့ၢ်ဒၣ်ကစၢ် လၢအဆီတလဲတၢ်သ့ခဲလၢာ် လၢအအိၣ်ဒီးတၢ်စိတၢ်ကမီၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ် လၢတၢ်လီၢ်ကီတီၤန့ၣ်လီၤ. မ်တနံၤအံၤ မ်လၢအိၣ်လၢတၢ်လီၢ်ကီတီၤလၢပကိးထီၣ်တဂ့ၤ, တၢ်လၢယၤတၢ်ဘိတကီတီၤတမံၤန့ၣ် လၢစ့ၣ်ကပူၤအခါန့ၣ် ပဒီသ့ၣ်တဖၣ် ဒီးထံဖိကီၢ်ဖိသ့ၣ်တဖၣ်န့ၣ်လၢ ခ့ယုၢ်ခိၣ်သၣ်ဃံအလီၢ်ဖဲန့ၣ်န့ၣ် ပှၤအါဘ့ၣ်ဟဲလီၤ တၢ်ဖံးတၢ်မၤစ့ၢ်တသ့ပံာ်ဘၣ်. လၢတၢ်ဖိယနၢ်ပူၤန့ၣ်သိၣ်လီၤ, ကိးပှၤသၢဂၤအံၤ, ဒီးပာ်ဖှိၣ်သု တၢ်လီၢ်တတီၤအံၤ တၢ်ကလုၢ်သီလၢယနၢ်ပူၤ, ဒီးယ တၢ်လၢ ပှၤအါဂၤန့ၣ် ပှၤတဖုတဖုတဖုန့ၣ် နကလဲၤတိလၢ ဂျွၣ်ဖျဲၣ်တဂျွၣ်မးတစ့စါတဘၣ်. ဖဲန့ၣ်ဘျီ ယသးပူၤန့ၣ် အါ ကစၢ်ယွၤတၢ်ခါယမၤတဘူၣ်ဘၣ်, တၢ်ခါပှၤအါအါဂီၢ်ဂီၢ် မ့ၢ်ထံၣ်လၢပပာ်ဖှိၣ်ပသးကစဲဒီးပမၤတၢ်မနုၤလဲၣ်. ဒီးဖဲန့ၣ်အခါ ပသုးလၢကစၢ်ယွၤအမဲာ်ညါ ဒီးဒီတနံၤန့ၣ် ယဘါတဘၣ် လၢခံယလဲၤဘါလၢ ဂျွၣ်တဂၤ ယတကိးအဝဲသ့ၣ်ဘၣ်, ယကိးအဝဲသ့ၣ်တဘူၣ်ဘၣ်. ဒီးဒီတနံၤတၢ်တနံၤန့ၣ် တၢ်သိၣ်လၢအတမုာ်အိၣ်ဘှံးန့ၣ် ဟ့ၣ်က့ၤဟးခီ တၢ်ဟ့ၣ်ခီယနီၤန့ၣ် ဃ့ပျၢ်က့ၤတၢ်ကမၣ် စးထီၣ်ဖဲန့ၣ် တၢ်လီၢ်ဖဲလဲၣ်ဖဲလဲၣ်ဂ့ၤ, ယမ့ၢ်ဘၣ်ဟ့ၣ်ခီဟ့ၣ်နီၤက့ၤကစၢ်အကလုၢ်ကထါမ့ၢ်ဂ့ၤ, ယမ့ၢ်ဘၣ်ဘါထုကဖၣ်မ့ၢ်ဂ့ၤ, ယဟံးန့ၢ်တၢ်မၤလိတဘျီဃီလၢဖဲန့ၣ်, ဒီးက့ၤယဘါယွၤတၢ်လီၢ်ကိးတီၤဒဲး ယဘါယွၤအဘူၣ် ယမဲာ်တစှၤလၢၤ လၢကစၢ်ယွၤအမဲာ်ညါဘၣ်. တနံၤညါအံၤ ပဝဲသ့ၣ်တဖၣ် မ်ပသုတမဲာ်ဆှးလၢတၢ်ရ့ဒီးကစၢ်ယွၤတဂ့ၤ. အဝဲမ့ၢ်သ့တၢ်လၢာ်ကစၢ် လၢမၤတၢ်လၢပှၤကိးဂၤဒဲးအဂီၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ်ဖဲန့ၣ် တုၤပှၤတဂၤလၢ အလဲၤတၢ်ဒီးကစၢ်ယွၤလံ အတၢ်အိၣ်မူန့ၣ် ယွၤအလၤကပီၤအိၣ်ဖျါထီၣ်ဝဲဒၣ်န့ၣ် ပကထံၣ်ဘၣ်လၢတၢ်ဂ့ၢ်တၢတခါန့ၣ် ပကထံၣ်ဘၣ်လၢ စီၤအဘံၤမ့လ့း အဝဲတဲဝဲဒၣ်ဒ်လဲၣ်, ယသ့ၣ်ညါလၢယွၤအိၣ်ဒီးနၤလီၤ. ယွၤအိၣ်ဒီးအီၤအဃိ ယွၤအလၤကပီၤအိၣ်ဖျါထီၣ်န့ၣ်လီၤ. ပကထံၣ်ဘၣ်စ့ၢ်ကီး စီၤအၤဘြၤဟၣ်အမံၤဟူဝဲဒၣ်ခံခါတခါန့ၣ် အဝဲဒၣ်လဲၤတၢ်လီၢ်န့ၣ် ခူၣ်ထံပူၤန့ၣ်ကိးပူၤဒဲးလီၤ. ထံစီၤပၤဒၣ်လဲာ်ခူၣ်ထံပူၤတန့ၢ်ဘၣ်ဖဲန့ၣ်အခါ, ဘၣ်ဆၣ်အဝဲလဲၤတုၤလီၤန့ၣ် ခူၣ်ထံပူၤကဲထီၣ်ကိးပူၤဒဲးအဃိ ပှၤပျံၤအီၤဒၣ်လဲာ် လၢအဝဲဒၣ်မ့ၢ်ကစၢ်ယွၤလဲၤတၢ်ဒီး ခူၣ်ထံပူၤဒၣ်ထံဟဲထီၣ်ဝဲဒၣ်န့ၣ်လီၤ. အအံၤမ့ၢ်တၢ်တခါလၢပာ်ဖျါထီၣ်စ့ၢ်ကီးကစၢ်ယွၤအိၣ်ဒီးအီၤဒီးယွၤအလၤကပီၤအိၣ်ဖျါထီၣ်လၢအဝဲဒၣ် လၢထံပူၤသ့ၣ်တဖၣ်အဃိစ့ၢ်ကီးန့ၣ်လီၤ. သၢခါတခါ အဝဲဒၣ်တၢ်လၢတၢ်အိၣ်မူန့ၣ် သ့ၣ်ညါဝဲဒၣ် ဒၣ်လဲာ်တၢ်ဒီး